ကဲ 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 ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ ကိးဂၤဒဲး မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံထီဘိန့ၣ်တက့ၢ်န့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသုလီၤ. အဝဲန့ၣ်မ့ၢ်ဝဲဒၣ် တနံၤညါအံၤ အဝဲ ယတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ပၢၢ်ထီၣ်တခီခံခီလံ. အသးန့ၣ် အိၣ်ဝဲလၢလ့အိၣ်အလီၢ်လံ ပၢၢ်ထီၣ်ဒီးလံ. အဝဲ တနံၤညါအံၤန့ၣ် ယကတဲတၢ်ကစီၣ်ဒုး ကိးဝဲဒၣ် ပယီၤ အကွဲးတၢ်ကစီၣ်တခါနီၤ, ကွဲးဝဲဒၣ်လၢ ဘၣ်ဃးလၢသုးက့ဃုအဟီၣ်ကဝီၤ တၢ်အိၣ်သး ဒီးအဃ့ဝဲဒၣ်စ့ၢ်ကီးတန့ၢ်လၢၤဘၣ်. အဝဲ တၢတၢတခါန့ၣ် သုးက့ဃုအတၢ်အိၣ်သး ဒီးပယီၤန့ၣ် ဃ့စ့ၢ်ကီးတန့ၢ်လၢၤဘၣ်. ဒီးခံခါတခါန့ၣ် အဝဲ စံးဝဲဒၣ်လၢ ခိးသၢဖျၢၣ်န့ၣ် အဝဲ သုးက့ဃုဟီၣ်ကဝီၤခိးသၢဖျၢၣ်န့ၣ် ကဲထီၣ်ဒ်သိးဝးတၢ်လီၢ်လံ. အဝဲန့ၣ်ခံခါ, ဒီးသၢခါတခါန့ၣ် အဝဲစံးဝဲဒၣ်လၢ ညီပဲ ပကတဲလၢကဆ့ၣ်ဒီးဝးသ့ၣ်တဖၣ်န့ၣ် အဝဲ တၢ်လီၢ်န့ၣ်လိၣ်ဝဲဒၣ်ပှၤ 13 ဂၤ, နခဲဒုးတရူးအဖီၣ်န့ၣ်န့ၢ်ခံဂၤလံ. တၢ်ကစီၣ်န့ၣ်ဒ်န့ၣ်, ဒီးသၢခါတခါန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်ကီလါဟးလး လၢအဝဲန့ၣ် AA န့ၣ် တယံာ်ဘၣ်န့ၣ် ကမၤဝဲဒၣ်တၢ်ပတုာ်တၢ်ခး အဝဲဝ့ၢ်လၢ သးလီၤမၤမ့ၢ်န့ၢ်န့ၣ် ကမၤဝဲတၢ်ပတုာ်တၢ်ခးဒီးပယီၤလီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်. ဒီးဆူမဲာ်ညါတခါန့ၣ် အဝဲ ဘၣ်ဃးဒီးမ့ၢ်အီၤလဲၣ်န့ၣ် တဲဝဲဒၣ်လၢ တရူးန့ၣ် တၢ်အိၣ်ဆၢထၢၣ်ဒီးသး တ့ၢ်တ့ၢ်ဖျုဖျု ကျၢၤမံဆူန့ၣ်လီၤ. ဒီးလီၢ်ခံကတၢၢ်န့ၣ် တၢ်ကစီၣ်အဂုၤအဂၤသ့ၣ်တဖၣ်န့ၣ် ကပာ်ဃုာ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါလၢပကြၢးသ့ၣ်ညါ, ဒီးမ့ၢ်ဝဲဒၣ် ပကတဲလၢ ကီၢ်ဒီဘ့ၣ်အထံရူၢ်ကီၢ်သဲးလၢတၢ်မၤအသးန့ၣ်လီၤ. ဒီးလီၢ်ခံကတၢၢ်တခီန့ၣ် ကမ့ၢ်ဝဲဒၣ် အမဲရကၤ ဟ့ၣ်ဝဲဒၣ်တၢ်ပျဲလၢ Ukraine ကခးဝဲဒၣ် ပကတဲလၢ အဝေးပစ်ဒုံးကျည် ဒ်သိးလၢအဝဲန့ၣ်န့ၣ် လဲၤတၢ်လၢမံလး 500 အဂီၢ်န့ၣ် ဟ့ၣ်လီၤတၢ်ကလုၢ်လံန့ၣ်လီၤန့ၣ် အဝဲမ့ၢ်ဝဲဒၣ် တၢ်ကစီၣ်လၢယအဲၣ်ဒိးတဲအီၤန့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲ ယဟံးန့ၢ်လၢပယီၤ Telegram ပူၤ ကွဲးလီၤဒၣ်ဖဲမဟါမုၢ်ဟါကအိၣ်လၢမုၢ်ခံလံ ကွဲးလီၤဝဲဒၣ်န့ၣ်လီၤ. ကွဲးလီၤဝဲဒၣ်ဒ်အံၤ, အဝဲပယီၤအသုးကျိၤလၢအဟဲထီၣ်ဝဲဒၣ်သုးကျိၤခံဘိ ဒီးပှၤနီၣ်ဂံၢ်န့ၣ်ကအိၣ်ဝဲဒၣ် 200 လၢကလဲၤလူၤက့ၤဝဲဒၣ်နါကွ့အဂီၢ်န့ၣ်လီၤ. ဘၣ်ဆၣ်ဒီး ဖဲလၢအလဲၤအဆၢကတီၢ်န့ၣ် တိလိာ်အသးဒီး KNLA ဒီး PDF သ့ၣ်တဖၣ် အတၢ်ဒုးအီၤ အတၢ်ဒုးအီၤဒီး အသုးရ့ၣ်ခိၣ်တၢခံသံဝဲဒၣ်, ဒီးအသုးကျိၤခိၣ်အီၤဒီးသံဝဲဒၣ်, ဒီးအယံာ်ဝါအီၤဒီးသံဝဲဒၣ်, ကွဲးဝဲဒၣ်လၢအတၢ် ခီပညီန့ၣ် အတၢ်သံဝဲဒၣ်လီၤမ့ၢ်နီၤ, ကွဲးဝဲဒၣ်သံဟီနန့ၣ် ကွဲးလီၤဘၢတစဲးဖိ, ဒီးလၢပှၤသံဒ်န့ၣ်အဃိသတးန့ၣ်န့ၣ် ခဲအံၤန့ၣ် လၢနါကွ့ဗျူဟာခီန့ၣ် ခီပညီ ဃ့တၢ်မၤစၢၤလၢပှၤကဟဲလၢခီၣ်ဒ့န့ၣ်တန့ၢ်လၢၤဘၣ်. ဒီးလၢကဘီယူၤစ့ၢ်ကီးန့ၣ် ခးဝဲဒၣ် တဲဝဲဒၣ်လၢခးဝဲဘၣ်ဆၣ်သနာ်က့န့ၣ် အဝဲန့ၣ်ထံၣ်အီမူတအိၣ်ဘၣ်, ပကတဲလၢတၢ်တုၤလီၤထီၣ်ဘးတအိၣ်ဘၣ်, ဒီးအဝဲကဲထီၣ်ဝဲဒၣ်တၢ်ကီတၢ်ခဲလၢအဂီၢ်, ဒီးအဝဲဖဲမဟါန့ၣ် ဃ့ထီၣ်ဝဲဒၣ်တၢ်မၤစၢၤလၢ ဆူတၢ်ဝဲကိးဝဲဒၣ်မ့ၢ်အီၤလဲၣ်လၢဘၣ်ဘၣ်ကံလီၤ. အဃိသတးန့ၣ် ကိးဝဲဒၣ်လၢပၢ်ပၢ်ဒိၣ်န့ၣ် အဝဲ စံးဝဲဒၣ်လၢကဘၣ်မၤတၢ်တမံၤမံၤလီၤ. မ့ၢ်တမၤဘၣ်ဒီး အဝဲန့ၣ် အနါကွ့ဒုးကတုၤဒၣ်ဆူ ဒုၣ်ဒါပကတဲကတုၤဒၣ်ဆူ အဝဲန့ၣ် KNLA ဒီး PDF စုပူၤလီၤန့ၣ် အဝဲတၢ်ကစီၣ် ကီလါဟးလး, ကီလါဟးလးဒုးတမ့ၢ်ဘၣ်မး ပယီၤတၢ်ကစီၣ်လၢ Telegram ပူၤန့ၣ် ကွဲးလီၤကွဲးပာ်ဖျါထီၣ်ဝဲဒၣ် ဒ်န့ၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါလၢယအဲၣ်ဒိးတဲဖျါအီၤ, ဒီးဒ်န့ၣ်အသိးလီၤ. လၢပထံၣ်ဘၣ်လၢ KIC အပူၤမ့ၢ်ဂ့ၤ, ဒီးလၢပှၤကွဲးလီၤမ့ၢ်ဂ့ၤန့ၣ် ပယီၤန့ၣ်အသုးန့ၣ် ဒီးပကအိၣ်လၢမ့ၢ်ပံၤမ့ၢ်ဂ့ၤ တဲဝဲဒၣ်ပယီၤသုးန့ၣ် အဝဲမ့ၢ်လီၤ ဟဲန့ၣ်ပှၤပှဲၤန့ၣ် ဘၣ်ဒိဘၣ်ထံးတနီၤဒီးသံတနီၤ, ဒီးသုးခွဲးစ့ဝါပှၤလိာ်အီၤတနီၤ, ဒီးလၢအအိၣ်တ့ၢ်ခီန့ၣ် က့ၤက့ၤန့ၣ် ကအိၣ်ဝဲဒၣ်လၢပှၤလါစှၤလီၤမ့ၢ်နီၤ, က့ၤန့ၣ်ပှၤတဘၣ်ဒိဘၣ်ထံးလၢတဘၣ်ဒိဘၣ်ထံးန့ၣ် ကအိၣ်ဒၣ်ဖဲပှၤ 30 လီၤ. ပယီၤန့ၣ် အဝဲသုးခိၣ်သုးနၢ်သ့ၣ်တဖၣ်လၢပှၤတီခိၣ်ရိၣ်မဲသ့ၣ်တဖၣ်မ့ၢ်လီၤန့ၣ် အဝဲသ့ၣ်တဖၣ်နာ်က့န့ၣ် အါတက့ၢ်လၢဆှီလီၤအသးလီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢ ယအဲၣ်ဒိးတဲ ဒီးယအဲၣ်ဒိးပာ်ဖျါထီၣ်န့ၣ်လီၤ. အဝဲန့ၣ်တၢ်ကစီၣ်တၢတၢတခါ, ဒီးခံခါတခါန့ၣ် တၢ်ကစီၣ်ဟီန့ၣ် အဝဲယဟံးန့ၢ်အီၤလၢပယီၤ Telegram ပူၤစ့ၢ်ကီးလီၤ. စံးဝဲဒၣ်လၢ အဝဲဃံထီၣ်တၢ်မၤစၢၤစ့ၢ်ကီးလီၤ. ကွဲးဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤ ဘၣ်ဃးလၢအဝဲန့ၣ်န့ၣ် အဝဲဖယါသိဆူၣ် ဃိာ်သၢဖျၢၣ်န့ၣ် ဒ်အံၤ, ဃိာ်သၢဖျၢၣ်တၢ်လီၢ်န့ၣ် ခဲအံၤန့ၣ် တဲဝဲဒၣ်လၢတၢ်ဒုးတၢ်ယၤမ့ၢ်တအိၣ်ဘၣ်ဆၣ်သနာ်က့ ဒီးတၢ်ဒုးတၢ်ယၤ မ့ၢ်တသီၣ်တသဲဘၣ်ဆၣ်သနာ်က့န့ၣ် အဝဲ တကပၤဒ်န့ၣ် KNU ဒီး DKBA ပၢဝဲလံ အဝဲစံးဝဲဒၣ်ဒ်န့ၣ်, ဒီးတၢ်လီၢ်ဟီန့ၣ်ကဲထီၣ်ဝဲဒၣ်ဒ်သိး ဝးအတၢ်လီၢ်လီၤ. ခီပညီန့ၣ် တဲလၢမၤသကိးလီၤ ဘၣ်ဆၣ်သနာ်န့ၣ် ပှၤဒိးစိဒိးကမီၤတခီန့ၣ် မ့ၢ်ဒၣ်ပှၤလိာ်ကၢၢ်ဖိန့ၣ်လီၤ. ဒီးစံးဝဲဒၣ်လၢပှၤဒိးစိဒိးကမီၤန့ၣ် မ့ၢ်ဒၣ် KNU ဒီးအဝဲန့ၣ်န့ၣ် DKBA ပာ်ဖှိၣ်လိာ်အသး မ့ၢ်တဲလိၤလိၤဒီး တဲယီၤလၢပှၤကညီန့ၣ် ပှၤကညီဒီး PDF ပာ်ဖှိၣ်မၤသကိးတၢ်အဃိသတးဒီး တၢ်လီၢ်ကျါန့ၣ်ဒိးစိန့ၣ်လီၤ. စံးဝဲဒၣ်လၢ KNU ဒၣ်လဲာ်တနီၤနီၤန့ၣ် မ့ၢ်လဲၤနုာ်လီၤလၢဃိာ်သၢဖျၢၣ်အဝ့ၢ်ပူၤန့ၣ် ကၤဝဲဒၣ် DKBA တစ့, ဒီးဖံးတၢ်မၤတၢ်ဟးကွၢ်နီၣ်ကွၢ်ဃါဝဲဒၣ်တၢ်န့ၣ် အဝဲပယီၤ Telegram ပူၤ ကွဲးဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးတဲဖျါအီၤတၢ်ဂ့ၢ်တၢ်ကျိၤန့ၣ် အဝဲဘၣ်ထွဲဘၣ်ဃးလၢထးခီပၤမဟာမိတ် ထးခီပၤတပၤန့ၣ် ဖဲမဟါတနံၤန့ၣ် ပယီၤ တၢ်ဂ့ၢ်တၢ်ကျိၤဒုးပှၤကသ့ၣ်ညါလဲၣ်လံ. အဝဲတၢ်ဂ့ၢ်တၢ်ကျိၤန့ၣ် ပယီၤအသုး အဝဲန့ၣ်တရူးဖီၣ်တ့ၢ်ဃာ်ဝဲဒၣ် MNDAA အဝဲန့ၣ်အသုးခိၣ်ကျၢၢ် ဒီးအဝဲန့ၣ်န့ၣ် UWSA အသုးခိၣ်ကျၢၢ်ခံန့ၣ်လီၤ. လၢတၢ်ဂ့ၢ်တခါန့ၣ်အဃိသတးန့ၣ်န့ၣ် လၢပယီၤ Telegram ပူၤန့ၣ် ကွဲးဝဲဒၣ်စံးဝဲဒၣ်လၢ မြောက်ပိုင်း န့ၣ် သးလိၣ်ဘၣ်ဝဲဒၣ်ပှၤဂၤ 10 မ့ၢ်နီၤ, 13 ဂၤ, သးလိၣ်ဘၣ်ဝဲဒၣ်ပှၤ 13 ဂၤလၢ အပာ်ဃုာ်ဝဲဒၣ်ဒီး ပကတဲလၢ AA အခိၣ်ဒ်သိး သုးခိၣ်ကျၢၢ်ထူမၠါန့ၣ်မ့ၢ်ဂ့ၤ, အဝဲန့ၣ် ခဲသူခါမ့ၢ်ဂ့ၤ, ဒီးအဝဲန့ၣ်န့ၣ် ဒ်သိး ဦးဗိုလ်သန်းရွှေ အဝဲန့ၣ်မ့ၢ်ဂ့ၤ, ဦးဗိုလ်သန်းရွှေ တမ့ၢ်ဘၣ်, အဝဲ TNLA အသုးခိၣ်ကျၢၢ်မ့ၢ်ဂ့ၤ, ဒီးသုးခိၣ်ကျၢၢ်ကွၢ်မီၢ်မ့ၢ်ဂ့ၤ, ဒီးအဝဲန့ၣ် ပကတဲကချ့ၣ် ပှၤပၢၤလီၢ်ဆ့ၣ်နီၤအကီၢ်ခိၣ် အ့ဘၣ်လါမ့ၢ်ဂ့ၤ, ဒီး MNDAA မဲလါ အဝဲန့ၣ် UWSA ပှၤသ့ၣ်တဖၣ်န့ၣ် ခဲလၢာ်န့ၣ် အဝဲလိၣ်ဝဲဒၣ် 13 ဂၤမ့ၢ်နီၤ. နာ်က့အီၤန့ၣ် ခီဖျိလၢအဝဲဒၣ် စံးဘျုးဝဲဒၣ်တရူး လၢအဝဲန့ၣ်န့ၣ် အတၢ်ဖီၣ်ထ့သ့န့ၢ်အီၤ ခံဂၤလံန့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်လၢ Telegram ပူၤစံးဝဲဒၣ်န့ၣ်လီၤ. စံးဝဲဒၣ်လၢအဝဲန့ၣ်န့ၣ် တၢ်လီၢ်လၢထးခီပၤန့ၣ် မ့ၢ်န့ၢ်ဝဲဒၣ်ပှၤသၢဂၤ လၢအမိၣ်န့ၢ်သးလီဝဲန့ၣ် တမ့ၢ်လၢပှၤသ့ၣ်တဖၣ်န့ၣ် ဟူးဂဲၤဝဲကန့ၢ်ဘၣ်န့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်ဒ်န့ၣ်လီၤ. ဘၣ်ဆၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဖဲမဟါတနံၤဃီန့ၣ် မ့မ့ၢ်လၢ တၢ်ကစီၣ်ဟးထီၣ်တခါ အဝဲကွဲးဝဲဒၣ်ဒ်လဲၣ်န့ၣ် ကွဲးဝဲဒၣ်လၢ မ့မ့ၢ်လၢ ဦးဗိုလ်သန်းရွှေ ဟီန့ၣ် ကွဲးဝဲဒၣ်လၢ ခီပညီန့ၣ် တဘၣ်တၢ်နီတမံၤဘၣ်, သးပှၢ်လၢ အအိၣ်တ့ၢ်သ့ၣ်တဖၣ်မ့ၢ်နီၤ, ပှၤဖီၣ်ဃာ်သးမ့ၢ်ဂ့ၤ သးသးပှၢ်လံ, ပှၤလၢအအိၣ်တ့ၢ်သ့ၣ်တဖၣ်န့ၣ် တၢ်မၤလၢအအိၣ်န့ၣ် ကဘၣ်မၤဝဲလီၤ. တလိၣ်လၢအဝဲန့ၣ်န့ၣ် ခီပညီန့ၣ် တလိၣ်လၢထၢနုာ်သးလၢခိၣ်နူာ်အိၣ်တဂ့ၤမး, သးမ့ၢ်သံဒၣ်လဲာ်လၢတရူးကီၢ်န့ၣ် သးကသံလီၤမး, ပြဿနာတအိၣ်ဘၣ်, တၢ်ဂ့ၢ်ကီတအိၣ်ဘၣ်, ဒီးအဝဲအရ့ဒိၣ်လၢသးဖိသးလံၤန့ၣ် ကဘၣ်မၤတၢ်န့ၣ်လီၤ. ဒီးဒ်န့ၣ်အသိးန့ၣ် တရူးနာ်က့န့ၣ် တဲဝဲဒၣ်လၢ အဝဲန့ၣ်န့ၣ် ဦးဗိုလ်သန်းရွှေ န့ၣ် အဝဲသးတမၤသံ သးတဖီၣ်အီၤဘၣ်မ့ၢ်နီၤ, မ့ၢ်ဒၣ်ဝဲအတၢ်လဲၤကူစါ လဲၤတ့ဘှီဂ့ၤထီၣ်က့ၤအသး လၢအတၢ်အိၣ်ဆူၣ်အိၣ်ချ့အဂီၢ်န့ၣ်လီၤ. ဒီးဒ်န့ၣ်အသိး စံးစ့ၢ် အဝဲန့ၣ် MNDAA စ့ၢ်ကီးန့ၣ် စံးစ့ၢ်ကီးဝဲဒၣ်လၢ အဝဲန့ၣ် ပကတဲလၢ သးဝဲန့ၣ် လါၡိန့ၣ် တမ့ၢ်လၢသးကဂုာ်သးခံဘၣ်, ဒ်တၢ်မၤအိၣ်အသိးန့ၣ် ကမၤဝဲဒၣ်န့ၣ်လီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢ အဝဲသ့ၣ်တဖၣ်ကစၢ်တဲဖျါထီၣ်န့ၣ်လီၤ. ဒီးဒ်န့ၣ်အသိးလီၤ, ပသ့ၣ်ညါဘၣ်စ့ၢ်ကီးလၢ ဖဲမဟါတနံၤန့ၣ် ပယီၤထိဝဲဒၣ်သုးကျိၤန့ၣ် ပကတဲလဲၣ်န့ၣ် အဝဲလဲၤဝဲဒၣ်ဖးယံၤညါမ့ၢ်နီၤ, လဲၤဝဲလၢကဆ့ၣ်လၢမိၢ်ကိမိၢ်မ့ၢ်ပၢ်န့ၣ် အဝဲထိကဒါက့ၤသုးကျိၤန့ၣ် လဲၤဝဲဒၣ်ဖးယံၤ, တၢ်ဒုးဒုးကဲထီၣ်ဝဲဒၣ်ဆူၣ်ဒိၣ်မး, တၢ်ဒုးကဲထီၣ်ဆူၣ်ဒ်န့ၣ်အဃိသတးန့ၣ်ဒီး ပကွၢ်က့ၤအဝဲသ့ၣ်တဖၣ်န့ၣ် ဆှၢပှၤ ဒီးသူနုာ်ဝဲဒၣ် တၢ်ဖိတၢ်လံၤတၢ်ပီးတၢ်လီ လၢအပတီၢ်ထီသ့ၣ်တဖၣ်န့ၣ် အဝဲသူဝဲဒၣ် ဒီးပကတဲမၤန့ၢ်က့ၤတၢ်လီၢ်တၢ်ကျဲတနီၤလံန့ၣ်လီၤ. ဘၣ်ဆၣ်သနာ်က့န့ၣ် တမ့ၢ်လၢ KIA ဒီးတမ့ၢ်လၢအဝဲန့ၣ်န့ၣ် TNLA တမ့ၢ်လၢ MNDAA သ့ၣ်တဖၣ်န့ၣ် ကပျဲအီၤညီညီဘၣ်န့ၣ် အဝဲ တၢ်ကစီၣ်ဟးထီၣ်ဝဲဒၣ်ဒ်န့ၣ်န့ၣ်လီၤ. ဘၣ်ဆၣ်ဒီးဒ်လဲၣ်ဒ်လဲၣ်ဂ့ၤန့ၣ် အဝဲဖဲမဟါတနံၤဟီန့ၣ် ကဆ့ၣ်န့ၣ် တၢ်မ့ၢ်ဆီၣ်သနံးအီၤဒ်န့ၣ်ဘၣ်ဆၣ်သနာ်က့န့ၣ် အဝဲ ပၢဃာ် ခီပညီန့ၣ် ဟံးဃာ်ဝဲဒၣ်အမူၣ် ပကတဲဟံးဃာ်ဝဲဒၣ်အ policy ဟံးဃာ်ဝဲဒၣ်အတၢ်ကွဲး ခီပညီန့ၣ် ဟံးဃာ်ဝဲဒၣ်အတၢ်မ့ၢ်တၢ်မ့ၢ်နီၤ, ဟံးဃာ်ဝဲဒၣ်အတၢ်မ့ၢ်တၢ်အဃိသတးဒီး ဒုးတၢ် ဆဲးဒုးတၢ်လီၤမ့ၢ်နီၤ. ဒီးပယီၤ Telegram ဖိစ့ၢ်ကီးန့ၣ် ကွဲးထီၣ်ဝဲဒၣ်လၢ ဘၣ်သ့ၣ်သ့ၣ်လၢကချ့ၣ်ဒီး MNDAA ဒီး TNLA သ့ၣ်တဖၣ်န့ၣ် ဝါဆှၢန့ၢ်တၢ်အီၣ်တၢ်အီ ပကတဲလၢတၢ်ပီးတၢ်လီသ့ၣ်တဖၣ်န့ၣ် လၢအကတိၤဝဲဒၣ်လၢ 3 နံၣ်အဂီၢ်အဃိသတးန့ၣ် ပှၤပ့းအီၤကီၢ်ဆၢဘၣ်ဆၣ်သနာ်က့န့ၣ် အဝဲန့ၣ် တဟ့ၣ်အဃးဘၣ် ဒီးဆဲးမၤဝဲဒၣ်တၢ်န့ၣ် ဆဲးမၤဝဲဒၣ်တၢ်န့ၣ်လီၤ. အဝဲတၢ်ကစီၣ်ဟးထီၣ် ပယီၤကွဲးဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ လၢ ဖဲမဟါတနံၤန့ၣ် ပထံၣ်ဘၣ်လၢ ကီၢ်ဆၢအထူဒ့ၣ်သးတံၢ်န့ၣ် ပထံၣ်ဘၣ်လၢပယီၤသုးသ့ၣ်တဖၣ်န့ၣ် အဝဲ TNLA, sorry, KIA သ့ၣ်တဖၣ်နုာ်လီၤဒုးအီၣ်ဒီးအတၢ်ပၢဘၣ်ဝဲဒၣ်အဟီၣ်ကဝီၤ ဒီးပထံၣ်ဘၣ်လၢအသုးဖိသုးမါ ဒီးအဝဲန့ၣ်န့ၣ်သုးအယၣ်ၡံတနီၤန့ၣ် တရူးအိးထီၣ်န့ၢ်အကျဲ ဒီးဃ့ၢ်နုာ်ဝဲဒၣ်ဆူ တရူးကီၢ်န့ၣ် အဝဲတၢ်ကစီၣ်ဟးထီၣ်ဝဲဒၣ် ဒ်န့ၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ယအဲၣ်ဒိးပာ်ဖျါထီၣ်ဝဲဒၣ်လၢ မၠီပဲအတၢ်အိၣ်သးသ့ၣ်တဖၣ်န့ၣ်လီၤ. ဒီးဒ်န့ၣ်အသိးတကတီၢ်ဃီ မ့ၢ်အီၤလဲၣ်န့ၣ် ဖဲလၢအလဲၤအိၣ်ဖှိၣ်ဝဲဒၣ်လၢ ပကတဲလၢမ့ၢ်အီၤလဲၣ်န့ၣ် ဖဲလၢအလဲၤအိၣ်ဖှိၣ်လၢတရူးကီၢ်ဝံၤ ဒီးဟဲက့ၤန့ၣ် ဟဲက့ၤန့ၣ် ပကတဲလၢဟဲက့ၤဝဲဒၣ်ဝံၤဘျီဃီန့ၣ် အဝဲဘိးဘၣ်သ့ၣ်ညါလီၤဝဲဒၣ် ဒီးဟ့ၣ်ဂံၢ်ဟ့ၣ်ဘါဝဲဒၣ် အပှၤလၢဝိၢ်ဒါ ဒ်သိးလၢအမၤတၢ်လၢ hotel မ့ၢ်ဂ့ၤ, မၤတၢ်လၢ government service မ့ၢ်ဂ့ၤ, ပကတဲလၢနဲၣ်ငါဒီးဝိၢ်ဒါမ့ၢ်ဂ့ၤန့ၣ် အဝဲလၢပကတဲလီၤဆီဒၣ်တၢ်လၢ SAC ဝိၢ်ဒါသ့ၣ်တဖၣ်န့ၣ်မ့ၢ်နီၤ, အဝဲစံးဝဲဒၣ်လၢ အတၢ်ကဘၣ်မၤလိသ့သးလၢတရူးကျိာ်, ဒီးအဝဲန့ၣ် တုၤလၢဟဲက့ၤဘျီဃီန့ၣ် မၤဝဲဒၣ်အပှဲၤန့ၣ် ပထံၣ်ဘၣ်လၢမၤဃုာ်စ့ၢ်ကီးဒၣ်ဒီးပယီၤအဂီၢ်, ပယီၤအဂီၢ် ဒ်သိးပှၤကးကလံၤပာ်ကဝ့ၤသ့ၣ်တဖၣ်န့ၣ် မၤစ့ၢ်ကီးဒီးပယီၤအဂီၢ်န့ၣ် မ့ၢ်ဝဲဒၣ်တၢ်တခါလၢ အပာ်ဖျါထီၣ်ဝဲဒၣ် ခီပညီတ့ၢ်တ့ၢ်ဖျုဖျု, ဒီးမ့ၢ်ဝဲဒၣ်တၢ်တခါလၢအပာ်ဖျါထီၣ်ဝဲဒၣ် ဖျိဖျိဖျါဖျါ လၢအဝဲန့ၣ်န့ၣ် တရူးအမၤသကိးတၢ်ဒီးတရူးန့ၣ်လီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးတဲဖျါထီၣ်လီၤ. တၢ်ကစီၣ်တခါဒုး ပှၤကညီကျိာ်ဒုး sorry ပယီၤကျိာ်ဒုးအိၣ်လၢာ်လံမ့ၢ်နီၤ, နာ်က့ဒီး အဝဲယတဲဖျါထီၣ်က့ၤလၢပှၤကညီကျိာ်န့ၣ်လီၤ. ဒီးဆူညါတခါတၢ်ကစီၣ်န့ၣ် အဝဲပယီၤခီန့ၣ် ကွဲးဝဲဒၣ် ဘၣ်ဃးလၢ AA အန့ၣ် ကမၤဝဲဒၣ် ငြိမ်းချမ်းရေး အဂ့ၢ်အကျိၤန့ၣ် တၢ်ဂ့ၢ်တၢ်ကျိၤန့ၣ်ဒ်လဲၣ်န့ၣ် ဟဲအသးဒ်အံၤ, ဒ်သိးလၢအဝဲန့ၣ်န့ၣ် AA ခဲအံၤန့ၣ် ထီၣ်ဝဲဒၣ်တၢ်လီၢ်တၢ်ကျဲန့ၣ် န့ၣ်တဘျုးတီၤဖးအါလံ. နာ်က့န့ၣ် ခဲအံၤန့ၣ် ထီၣ်ဝဲဒၣ်ဒ်သိးလၢ ကွါမ့ၢ်ဂ့ၤ, တီၢ်ကိမ့ၢ်ဂ့ၤ, ဒီးအါမ့ၢ်ဂ့ၤ, နခခ 5 မ့ၢ်ဂ့ၤန့ၣ် ပကတဲအိၣ်ထဲအမျးကယၤလါစှၤလီၤမ့ၢ်နီၤ. ဒီးဒ်န့ၣ်အသိးန့ၣ် ပယီၤ Telegram ပူၤန့ၣ် စံးဝဲဒၣ်လၢ AA န့ၣ် အဝဲတၢ်လီၢ်သ့ၣ်တဖၣ်န့ၣ် မ့ၢ်န့ၢ်က့ၤဝဲဒၣ်ခဲလၢာ်န့ၣ် ကတဲသကိးဝဲဒၣ် ငြိမ်းချမ်းရေး ဒီး အဝဲန့ၣ်န့ၣ် ပယီၤန့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် လီၤဆီဒၣ်လၢ ကၠီဖၠူၣ် စီမံကိန်း ခီန့ၣ် အဝဲန့ၣ်န့ၣ် ပယီၤကွဲးဝဲဒၣ်လၢ တၢ်လီၢ်ဖဲန့ၣ် အသုးရ့ၣ်အိၣ်ဝဲဒၣ် တဘျုးရ့ၣ်ညါ, နာ်က့န့ၣ် တမ့ၢ်လၢ AA န့ၣ် ကနုာ်လီၤဒုးဝဲဒၣ်ဘၣ်, ဒီးတမ့ၢ်စ့ၢ်ကီးလၢအဝဲန့ၣ် ပကတဲလၢ အဝဲ ပယီၤသုးနာ်က့န့ၣ် တမၤဘၣ်ဃးအသးတနုာ်ထဲဒုးဝဲဒၣ် AA ဘၣ်န့ၣ် အဝဲတၢ်ကစီၣ်အဝဲသ့ၣ်တဖၣ်ကွဲးလီၤန့ၣ်. ဘၣ်မနုၤဃိလၢ အထဲဒုးဝဲဒၣ်လဲၣ်န့ၣ် တၢ်လီၢ်န့ၣ် ကကဲထီၣ်ဒၣ်လၢပကတဲ အထူ စီးပွားရေးဇုန် မ့ၢ်နီၤ, ကကဲထီၣ်ဝဲဒၣ်ဒ်သိးတၢ်မၤဝဲဒၣ်မုၢ်ကျိၤဝဲၤကွာ်ဟီၣ်ကဝီၤ လီၤဆီဒၣ်တၢ်လၢ အဝဲန့ၣ်ခီဖျိလၢတရူးအခီပနံၣ်အိၣ်, ဒ်သိးလၢတရူးန့ၣ် အတၢ်ဘၣ်ဒိဘၣ်ထံးသုတအိၣ်တဂ့ၤအဂီၢ်ဒီး ကညံနဲဝဲဒၣ်ဒီး AA ဒီးကညံနဲဝဲဒၣ်ဒီး အဝဲန့ၣ် SAC န့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးတၢ်လီၢ်လၢအမ့ၢ်ဒၣ်ကၠီဖၠူၣ်န့ၣ် ကဒုးကဲထီၣ်ဒၣ်ဒ်သိး free zone ခီပညီန့ၣ် တၢ်လီၢ်လၢဒုးယၤ ပကတဲလၢ သုး တၢ်ဒုးတၢ်ယၤတကဲထီၣ်ဝဲဒၣ်အလီၢ် ဒီးကပျဲပူၤ တၢ်ပျဲပူၤအလီၢ်မ့ၢ်နီၤ, ပကတဲလၢ no war zone မ့ၢ်နီၤ, အဝဲန့ၣ် တၢ်ဒုးတၢ်ယၤတအိၣ်အလီၢ်ဘၣ်န့ၣ် အဝဲတၢ်ကစီၣ်ဟးထီၣ်ဝဲဒၣ် ဒ်န့ၣ်လီၤ. ဘၣ်ဆၣ်ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဖဲမဟါတနံၤန့ၣ် အဝဲအပှၤသုး လၢအဝဲန့ၣ်န့ၣ် ထံအသုး အဝဲပကတဲထံအသုးဒီးခိးအသုးန့ၣ် ဖဲမဟါတနံၤန့ၣ် အဝဲဆှၢအါထီၣ်က့ၤဒၣ်လၢ အဝဲန့ၣ် AA အအိၣ်တၢ်ဟီၣ်ကဝီၤ ဒ်သိးလၢအဝဲန့ၣ်န့ၣ် အဝဲ ကမၤန့ၢ်က့ၤဝဲဒၣ်အတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. နာ်က့ပယီၤခီန့ၣ် အဝဲခဲအံၤန့ၣ် မ့ၢ်ကွၢ်လၢအဝဲကၠီၣ်စီၤသ့ၣ် ကိၣ်သဲသ့ၣ် အဝဲမ့ၢ်ၡံအူသ့ၣ် ကွဲးဝဲခီန့ၣ် ပှၤ AA သံဒီဒီထၢ နာ်က့န့ၣ်လၢ လက်တွေ့အခြေအနေ ပကတဲလၢတၢ်အိၣ်သးလၢ ground ပူၤခီန့ၣ် အဝဲသ့ၣ်တဖၣ်န့ၣ် အ့ၣ်လိာ်တိၢ်နါသးဒီးစံးဝဲဒၣ်ဒ်လဲၣ်န့ၣ် စံးဝဲဒၣ်လၢ ပှၤသ့ၣ်တဖၣ်န့ၣ် ကွဲးဝဲဒၣ်ဒ်သိးလၢပှၤထံဖိကီၢ်ဖိသ့ၣ်တဖၣ် အစ့ဒၣ်ကအိၣ်အဂီၢ်လီၤ. ဘၣ်ဆၣ်နာ်လၢကြီပူၤဃီန့ၣ် တနီၤနီၤန့ၣ် တၢ်ဆဲးကျၢဆဲးကျိးန့ၣ်ထီၣ်တ့ၢ်, ဒီးတနီၤနီၤန့ၣ် တၢ်ဆဲးကျၢဆဲးကျိးတအိၣ်လၢၤဘၣ်, ဒီးတနီၤနီၤန့ၣ် တုၤဒၣ်လဲာ်လၢအဝဲန့ၣ် ပကတဲလၢ ဘၣ်သံဘၣ်ပှၢ်လံန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်ဒ်န့ၣ်လီၤ. အဝဲသ့ၣ်တဖၣ်ကစၢ်ကဒဲကဒဲ ဆိၣ်လိာ်ထုလိာ်အသး ဒီးတဲအါတဲဂီၢ်လိာ်အသးန့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်ဒ်န့ၣ်လီၤ. လၢတၢ်ဂ့ၢ်တခါန့ၣ်အဃိသတးန့ၣ်န့ၣ် အဝဲ ပမ့ၢ်ကွၢ်တၢ်ကစီၣ်န့ၣ် ပကကွၢ်ဝးဝးတၢ်အိၣ်သးန့ၣ်ဒ်လဲၣ်, အဝဲသ့ၣ်တဖၣ်န့ၣ် ဟူးဂဲၤဒ်လဲၣ်, ဒီးအဝဲသ့ၣ်တဖၣ်န့ၣ် ကတိၤလီၤဘၢဝဲဒၣ်တၢ်ဒ်လဲၣ်န့ၣ် အဝဲပကြၢးလၢ ပဆိကမိၣ်ဒီးပပာ်သူၣ်ပာ်သးအီၤ ဒ်န့ၣ်လီၤ. ပမ့ၢ်ကွၢ်တပာ်ဒ့ဒုး ပမ့ၢ်ကွၢ်ထဲအဝဲန့ၣ် ကၠီၣ်စွၣ်ကွဲး မ့ၢ်ဆံးအိၣ်ကွဲးဟီဒီးအဝဲ နစ့ဒၣ်လီၤလီၤမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢ ယအဲၣ်ဒိးပာ်ဖျါထီၣ် ဒီးယအဲၣ်ဒိးတဲဖျါထီၣ် ဒ်န့ၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ယအဲၣ်ဒိးပာ်ဖျါထီၣ် ဒ်န့ၣ်, ဒီးဒ်န့ၣ်အသိးတကတီၢ်ဃီန့ၣ် ပထံၣ်ဘၣ်လၢ ပယီၤ အဝဲန့ၣ်န့ၣ် အသုးသ့ၣ်တဖၣ်လီၤဆီဒၣ်တၢ်လၢသုးက့ယဲၢ်တၢ်ခါန့ၣ် ယဟံးန့ၢ်လၢ Salween Press အပူၤမ့ၢ်နီၤ, အဝဲစံးဝဲဒၣ်လၢပယီၤလၢကမၣ်မီၢ်ကတၢၢ်တံၢ် အဘၢၣ်စၢၤ ပကတဲကလဲၤထီၣ်ကမၣ်မီၢ်ကတၢၢ်တံၢ် ကက့ၤထီၣ်ကဒါဆူမးထီၣ် တၢ်ဘၢၣ်စၢၤသ့ၣ်တဖၣ်န့ၣ် အဝဲ BGF အဝဲတထီၣ်တဆဲးလ့ မၤစၢၤအီၤအိၣ်စ့ၢ်ကီးဝဲဒၣ်. ဘၣ်ဆၣ်ဒီးတၢ်ကစီၣ်ဝဲန့ၣ်ဟီဒုး ပကယဲၢ်တဘၣ်ဘၣ်လၢအဝဲန့ၣ် KNLA ဒီးအဝဲန့ၣ်န့ၣ် ဒ်သိး KNU အ page ဒီး KRC ဟီဒုး ပတထံၣ်ဘၣ်လၢဟးထီၣ်ဘၣ်. နတၢ်ကစီၣ်တခါန့ၣ် ဟးထီၣ်ဝဲဒၣ်လၢ Salween Press အပူၤန့ၣ်လီၤ. အဝဲန့ၣ်န့ၣ် တၢ်ဒုးတၢ်ယၤဒုးဆူၣ်ဝဲဒၣ်ဖးဒိၣ်ညါ, ဒီးတကတီၢ်ဃီန့ၣ် ဒ်သိးသုးက့ယဲၢ်န့ၣ် တၢ်ဒုးဝဲဒၣ်လၢ 13 သီအတီၢ်ပူၤန့ၣ် တၢ်ဒုးကဲထီၣ်ဝဲဒၣ် 17 ဝီမ့ၢ်နီၤ, 15 သီအတီၢ်ပူၤန့ၣ် တၢ်ဒုးကဲထီၣ် 13 ဝီ, ဒီးပယီၤသုးန့ၣ် သံဝဲဒၣ် 27 ဂၤ ဒီးဘၣ်ဒိဘၣ်ထံးန့ၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ခဲအံၤဒီး ပကတဲလၢ နံၣ်တပၤတအိၣ်သးဒုး တၢ်ဒုးတၢ်ယၤကဲထီၣ်ကိးမုၢ်နံၤဒဲးဃၣ်ဃၣ်န့ၣ် ပတဲသ့လီၤ လၢသုးက့ယဲၢ်တခီပၤန့ၣ်. ဒီးလၢနာ်က့န့ၣ် အၡါဟးဝ့န့ၣ် တၢ်ဒုးတၢ်ယၤခဲအံၤန့ၣ် ဆူၣ်ဒိၣ်မး တၢ်ဒုးကဲထီၣ်ကိးမုၢ်နံၤလီၤ. ဒီး သီတြူၢ်သီတြၢ်ရၣ်ဒိၣ်မး ဒီးပယီၤအသုးနာ်က့ခဲအံၤန့ၣ် သိအါထီၣ်ဝဲဒၣ် ပကတဲသိအါထီၣ်ဝဲဒၣ် ပကတဲသိအါထီၣ်ဝဲဒၣ် တၢ်စုကဝဲၤလၢအပတီၢ်ထီန့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဒၣ်တၢ်တခါလၢယအဲၣ်ဒိးပာ်ဖျါထီၣ်ဒ်န့ၣ် ဒီး ဆူညါတခါန့ၣ် ဖဲမဟါန့ၣ် ယထံၣ်ဝဲဒၣ်လၢပယီၤတၢ်ကစီၣ်အပူၤန့ၣ် ကွဲးဒၣ်လၢ Telegram ပူၤန့ၣ် စံးဝဲဒၣ်လၢ ဘၣ်မနုၤဃိလၢအဝဲသ့ၣ်တဖၣ်န့ၣ် ဘၣ်ဟဲမၤန့ၢ်က့ၤဝဲဒၣ် မူဘဲဖဲခိၣ် ဒီးကထိဝဲဒၣ်သုးကျိၤဆူ အဝဲနွါလဘိတီၢ် ဒီးကဟဲက့ၤလီၤဝဲဒၣ် နွါလဘိ နွါလဘိက့ယွၤလၢအအိၣ်ဝဲဒၣ်ဖဲ အဝဲလွဲၢ်ကီၢ်ဆၢခိၣ်န့ၣ် ခီပညီန့ၣ် သးကန့ၢ်ဘၣ်က့ၤလီၤန့ၣ် အဝဲတၢ်ကစီၣ်ဝဲဒၣ်လီၤ. ဘၣ်မနုၤအဃိသးကန့ၢ်ဘၣ်က့ၤလဲၣ်န့ၣ် ပှၤလၢအမၤသကိးတၢ်ဟီန့ၣ် အိၣ်ဝဲဒၣ်ပကတဲလၢ TNLA, sorry, အဝဲန့ၣ်န့ၣ် PNO ဒီးအဝဲန့ၣ် ပြည်သူ့စစ် ပကတဲပၢၤကီၢ် ဂၢၤကီၢ်မ့ၢ်နီၤ, ဂၢၤကီၢ် ဒီးအဝဲန့ၣ်န့ၣ် ပယီၤသုးမုၢ်ဒိၣ်သ့ၣ်တဖၣ်န့ၣ် ခဲအံၤန့ၣ် လၢတၢ်ကမၤန့ၢ်က့ၤ ကရံၣ်နံၣ်ကီၢ်အဂီၢ်န့ၣ် ကဲခဲအံၤန့ၣ် ရှါဒီးကယၤန့ၣ်စ ရှါဒီးကယၤအကီၢ်ဆၢဖဲန့ၣ်န့ၣ် အဝဲထိသုးကျိၤလဲကိးလီၤ. ဒီးတၢ်ဒုးတၢ်ယၤန့ၣ် ကဲထီၣ်ဖးဆူညါမ့ၢ်နီၤ. အဃိသတးဒီးမ့ၢ်ဝဲဒၣ်တၢ်တခါလၢ အလီၤသးအုးဒိၣ်မးလၢအဝဲန့ၣ် PNO သ့ၣ်တဖၣ်ပာ်ဖှိၣ်မၤသကိးတၢ်ဒီး ဒီးပြည်သူ့စစ်သ့ၣ်တဖၣ်ပာ်ဖှိၣ်မၤသကိးတၢ်ဒီး အဃိသတးန့ၣ်န့ၣ် ခဲအံၤန့ၣ် ဟဲရှဲလဲကွံာ်ဝဲဒၣ် KNDF မူဘဲသ့ၣ်တဖၣ် တဆီဘၣ်တဆီလံန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်ဒ်န့ၣ်လီၤ. အဝဲသ့ၣ်တဖၣ်ဒုးကွဲးဝဲဒၣ်လၢ Telegram ပူၤလီၤမ့ၢ်နီၤ, စံးဝဲဒၣ်လၢသးတၢ်မၤနၢၤဖးဒိၣ် အိၣ်ထီၣ်ဝဲဒၣ်လံန့ၣ်လီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢ ယအဲၣ်ဒိးတဲပာ်ဖျါထီၣ်က့ၤဝဲဒၣ်န့ၣ်လီၤ. တၢ်တခါအံၤပယီၤကျိာ်ဒုးအိၣ်လံမ့ၢ်နီၤ, ဆူမဲာ်ညါတခါန့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ်န့ၣ် တၢ်မနုၤလဲၣ်န့ၣ် သုးက့လွံၢ်တၢ်ဒုးကစီၣ်န့ၣ် သုးက့လွံၢ်န့ၣ် အဝဲ ဖဲမဟါန့ၣ် ပယီၤသုးန့ၣ် ထိဝဲဒၣ်သုးကျိၤဒီးအဝဲန့ၣ်န့ၣ် KNLA ဒီး PDF သ့ၣ်တဖၣ်ဒီး ဒဝဲၢ်သ့ၣ်တဖၣ်ပာ်ဖှိၣ်မၤသကိးတၢ်အဃိသတးဒီး အဝဲ ဒုးဝဲဒၣ်ပယီၤအသုးန့ၣ် ပကတဲလၢ သံဝဲဒၣ်ယဲၢ်ဂၤ, ဒီးဖဲန့ၣ်အဆၢကတီၢ်န့ၣ် ပယီၤတခီန့ၣ် သီကၠါ သိၣ်ဂဲၤဖးခူ ဒီးဟးမၤဒၢးဒူဖိသဝီဖိ, ဒီးဟးမၤတၢအီၣ်တၢလီၤတၢ်လၢ ဒူသဝီလၢတၢ်ဘူးဒီးဖဲန့ၣ်သ့ၣ်တဖၣ်န့ၣ်လီၤ. စံးဝဲဒၣ်လၢဒူဖိသဝီဖိသ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ်တၢ်ဒီး အဝဲန့ၣ်န့ၣ် ပယီၤ ခီပညီန့ၣ် ပာ်ဖှိၣ်မၤသကိးဝဲဒၣ်ဒီး PDF KNLA ဒီးစိာ်ဆှၢဝဲဒၣ်လၢ တနီၤနီၤဖီၣ်ဝဲဒၣ်ဒီးစိာ်ဆှၢဝဲဒၣ်လၢ ပုဒ်မ 105, 105 ဆယ့်ခုနစ် မျဉ်းစောင်းနီၤ, ဆယ့်ခုနစ် မျဉ်းစောင်း န့ၣ် အဝဲန့ၣ် စိာ်ဆှၢဝဲဒၣ်အိၣ်ဒီးဖီၣ်ဝဲဒၣ် ဒီးတနီၤနီၤ မၤတရီတပါဝဲ ပကတဲလၢမၤသံမၤဝီဝဲ ဒီး အဝဲန့ၣ် ဟ့ၣ်လီၤတၢ်ကလုၢ် တကးဒံးအမၤထွဲဝဲအိၣ်ဝဲဒၣ်စ့ၢ်ကီးန့ၣ်လီၤန့ၣ် အဝဲတၢ်ကစီၣ်လၢယအဲၣ်ဒိးတဲပာ်ဖျါန့ၣ်လီၤ. ဒီးဆူညါတခါ လီၢ်ခံကတၢၢ်တခါန့ၣ် ယအဲၣ်ဒိးပာ်ဖျါထီၣ်က့ၤဝဲဒၣ်လၢ ဆၢကတီၢ်ခဲအံၤန့ၣ် ဟီၣ်ခိၣ်တၢ်ဒုးသၢဘျီတဘျီန့ၣ် မ့ၢ်တၢ်လၢအကိၢ်ထီၣ်ဝဲဒၣ်ကယီကယီလံန့ၣ်လီၤ. ပတၢ်ကစီၣ်တခါတၢတၢတခါန့ၣ် အဝဲယဟံးန့ၢ်အီၤလၢ VOA အပူၤ ခဲအံၤန့ၣ် VOA အပူၤန့ၣ် အဝဲ တဲဝဲဒၣ်လၢဒ်သိး တၢ်ပီးတၢ်လီ အဝဲန့ၣ်န့ၣ် ဒ်သိးကျိဖးဒိၣ်လၢအလဲၤတၢ်လၢ အမံၤလၢ် 500 လၢန့ၣ်သ့ၣ်တဖၣ်န့ၣ်ဒီး ခဲအံၤန့ၣ် အဝဲ Joe Biden ဟ့ၣ်ဝဲဒၣ်အခွဲး အမဲရကၤဟ့ၣ်ဝဲဒၣ်အခွဲးလၢ အဝဲန့ၣ် Ukraine ကဘၣ်ခးဝဲန့ၣ်လီၤ. ဘၣ်ဆၣ်ဒီး အဝဲမ့ၢ်တၢ်တာ်တၢ်ဖးဒိၣ်တခါ, မ့မ့ၢ်လၢ Putin တခီန့ၣ် စံးဝဲဒၣ်လၢ ပှၤမ့ၢ်ဟ့ၣ်ဝဲဒၣ်တၢ်ကလုၢ်လၢ ခီပညီန့ၣ် ပှၤကခးဝဲဒၣ် ပကတဲလၢ ပှၤကခးဝဲဒၣ် ကျိဖးဒိၣ်အဝဲအံၤန့ၣ် အဝဲန့ၣ်န့ၣ် ထံကီၢ်ဖဲလဲၣ်တဘ့ၣ်ကဟ့ၣ်လီၤန့ၣ် သးကခးဆၢအီၤကိးဘ့ၣ်ဒဲးလီၤန့ၣ် အဝဲတဲဖျါထီၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် မ့မ့ၢ်လၢအဝဲ Germany ခီဒီး သးဝဲဒ်သးတဟ့ၣ်ဘၣ် ခီပညီသးတကြၢးဟ့ၣ်ဘၣ်မ့ၢ်နီၤ. နာ်က့မ့ၢ်လၢ ပြင်သစ် ဟီဒီး မ့မ့ၢ်လၢ French ဟီဒီး ဟ့ၣ်ဧါတဟ့ၣ်ဧါန့ၣ် အဝဲဒိးသန့ၤထီၣ်အသးလၢ သးကဘၣ်ကွၢ်ထံဆိကမိၣ်ဒ်အီၤန့ၣ်လီၤ. ဒီးအဝဲန့ၣ်န့ၣ် မ့ၢ်တုၤလၢဟ့ၣ်ဝဲလီၤန့ၣ် Russia ကီၢ်န့ၣ် ခးဝဲတုၤတလံဒီးနီၤ, တုၤဖးရါညါ, အဃိသတးန့ၣ်ဒီး အဝဲကဲဝဲဒၣ်တၢ်ဘၣ်ယိၣ်လၢ Russia ကီၢ်န့ၣ်လီၤ. ဒီးဒ်န့ၣ်အသိးလၢ BBC အပူၤစ့ၢ်ကီးန့ၣ် တဲဝဲဒၣ်လၢ ခဲအံၤန့ၣ် Joe Biden မ့ၢ်ဝဲဒၣ် အဟဲကဝဲန့ၣ် Donald Trump န့ၣ် မ့ၢ်ဝဲဒၣ်ပှၤတဂၤလၢ တၢ်တာ်တၢ်ဒီးန့ၣ် ဒိၣ်ကတၢၢ်န့ၣ် ကအိၣ်ဝဲသၢခါ လၢအဝဲန့ၣ်ကဘၣ်မၤဝဲ ဒီးကဘၣ်ကွၢ်ဆၢၣ်မဲာ်ဝဲလီၤ. တၢ်တာ်တၢ်ဒီးတၢတခါန့ၣ် ကမ့ၢ်ဝဲဒၣ် Ukraine အကဲစး Ukraine အတၢ်ဂ့ၢ်တၢ်ကျိၤလၢကဘၣ်တဲသကိး ခီပညီ Ukraine အတၢ်ဂ့ၢ်တၢ်ကျိၤလၢကဘၣ်တဲသကိးဝဲဧါ တတဲသကိးဝဲဧါန့ၣ် အဝဲမ့ၢ်ဝဲဒၣ်တၢ်တခါလၢ အကဘၣ်ဆိကမိၣ်ဝဲ Ukraine အတၢ်ဂ့ၢ်တၢ်ကျိၤလၢအကဘၣ်တဲသကိးဝဲဧါ တတဲသကိးဧါန့ၣ် နီၣ်ဂံၢ်တၢတခါလၢအကဘၣ်ကွၢ်ဆၢၣ်မဲာ်ဝဲ, ဒီးနီၣ်ဂံၢ်ခံခါတခါန့ၣ် အဝဲ ကမ့ၢ်ဝဲဒၣ်ဒ်သိးအဝဲန့ၣ်န့ၣ် ပကတဲလၢအံၣ်စရ့လးဒီး Iran အတၢ်ဂ့ၢ်တၢ်ကျိၤ ပကတဲလၢအလဲၤဘဲမ့ၢ်နီၤ အလဲၤဘဲပတ့ပခါသ့ၣ်တဖၣ်န့ၣ် အတၢ်ဂ့ၢ်တၢ်ကျိၤဧါ, ဒီးနီၣ်ဂံၢ်သၢခါတခါန့ၣ် လၢအဝဲန့ၣ်န့ၣ် ကပျဲးပဲဝဲဒၣ် ပကတဲလၢကပြၢတၢ်ဒီး တရူးလၢအဝဲန့ၣ် မုၢ်ကျိၤဝဲၤကွာ်အဂီၢ်ဧါန့ၣ် အဝဲမ့ၢ်တၢ်တခါလၢအဝဲသ့ၣ်တဖၣ် ဒီးအဝဲန့ၣ် Joe Biden ဟ့ၣ်အဝဲန့ၣ်န့ၣ် Donald Trump ထီၣ်တဘျီဃီန့ၣ် အဝဲမ့ၢ်ဝဲဒၣ် တၢ်ကွၢ်ဆၢၣ်မဲာ်ဖးဒိၣ်လၢအဝဲန့ၣ် ကဘၣ်မၤဝဲဒၣ် ကဘၣ်တာ်တၢ် မ့ၢ်နီၤ အဝဲန့ၣ် နာ်က့န့ၣ်ဒ်လဲၣ်ဂ့ၤလီၤန့ၣ် အဝဲန့ၣ် က ဦးစားပေး ဆိဝဲဖဲလဲၣ်ခါလဲၣ် ကသဂၢၢ်ဆိဝဲဖဲလဲၣ်တခါလဲၣ်န့ၣ် ဒိးသန့ၤထီၣ်သးလၢအဝဲ ဒ်အမ့ၢ်ဝဲဒၣ်ပှၤလၢအအိၣ်ဒီးတၢ်ဆိကမိၣ်ပှဲၤတုာ်လၢအမဲရကၤအဂီၢ်န့ၣ် အဝဲန့ၣ်န့ၣ် မ့ၢ်ဝဲဒၣ်ပှၤတဂၤလၢ ကဘၣ်ကွၢ်ထံဆိကမိၣ်ဒီးပဲာ်ထံနီၤဖးဝဲဒၣ်န့ၣ်လီၤန့ၣ် အဝဲ တၢ်ကစီၣ်ဟးထီၣ်ဝဲဒၣ် ဒ်န့ၣ်န့ၣ်လီၤ. ဒီးမ့ၢ်ကွၢ်က့ၤဟီန့ၣ် ခဲအံၤန့ၣ် အဝဲန့ၣ်လီၤဆီဒၣ်တၢ်လၢ ပယီၤမ့ၢ်ဂ့ၤ, ဒီးအဝဲန့ၣ်ကလုာ်ဒူၣ်ဖိလၢကီၢ်ပယီၤမ့ၢ်ဂ့ၤ သ့ၣ်တဖၣ်တၢ်ဒုးတၢ်ယၤ အတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ခီပညီန့ၣ် မ့ၢ်တၢ်တခါလၢ အဝဲ အတၢ်ကွၢ်ဆၢၣ်မဲာ်ဒီးအဝဲန့ၣ်န့ၣ် global politics န့ၣ် ပာ်ဃုာ်မ့ၢ်နီၤ. အဝဲန့ၣ်န့ၣ် ခီဖျိလၢတရူးသ့ၣ်တဖၣ်န့ၣ် နုာ်လီၤ direct မၤသကိးတၢ်ဒီး အဝဲန့ၣ်န့ၣ် ပယီၤအဃိသတးန့ၣ် အမဲရကၤဟီန့ၣ်မ့ၢ် ကကွၢ်ဒိၣ်ဝဲဧါ, မ့ၢ်ကနုာ်လီၤဃုာ်ဧါ, ဒုးအဝဲဒုး တဲဝဲဒၣ်န့ၣ်လီၤ. နာ်က့နမ့ၢ်ကွၢ်ထံအီၤန့ၣ် ပှၤဂဲၤလိာ်ကွဲ ideology အဝဲဟီန့ၣ် တရူး ideology အဝဲပတဲလၢ communist one China policy အ communist န့ၣ် ideology န့ၣ်ပာ် ဒီး Western Union Western ထံကီၢ် ပကတဲ Western ထံကီၢ် အခိၣ်နူာ်ခိၣ်ကုနာ်က့လၢတၢ်ဆိကမိၣ်လၢ democracy federal န့ၣ်ပာ် လၢတၢ်ပြၢလိာ်သးခံခါအံၤအဃိသတးန့ၣ်န့ၣ် မ့ၢ်ကကဲထီၣ်ဝဲဒၣ်လၢ ပကတဲလၢ proxy war အဝဲတရူးဒီးအမဲရကၤ proxy war ဒ်သိးအဝဲ Vietnam ဒီး South Korea North Korea န့ၣ် ဆူမဲာ်ညါန့ၣ် တဲတသ့ဘၣ်မ့ၢ်နီၤ. မ့ၢ်ကွၢ်က့ၤလၢ တပၤဃီန့ၣ် မ့မ့ၢ်လၢ တရူးဃီန့ၣ် အဝဲဖီၣ်ဝဲဒၣ်ခံပာ်လၢာ်လီၤ. ဒီးဒ်န့ၣ်အသိးန့ၣ် ဖီၣ်ဝဲဒၣ်ခံပာ်လၢာ်န့ၣ် မနုၤဃိလဲၣ်န့ၣ် တၢတပၤန့ၣ် အဝဲဒ်သိးကလုာ်ဒူၣ်ဖိ ERO မ့ၢ်နီၤ resistance group န့ၣ် အဝဲဖီၣ်ဝဲဒၣ်အိၣ်စ့ၢ်ကီး ဖီၣ်ဃာ်ဝဲအိၣ် ဒီးလၢအဝဲန့ၣ်န့ၣ် တပၤဃီန့ၣ် အဝဲပယီၤ SAC န့ၣ် ဖီၣ်ဃာ်ဝဲအမဲာ်ခံန့ၣ်အိၣ်စ့ၢ်ကီးန့ၣ်လီၤ. ဘၣ်မနုၤဃိလၢဖီၣ်ဃာ်ဝဲလဲၣ်န့ၣ် ERO န့ၣ် အဝဲသ့ၣ်တဖၣ်မၤစၢၤဝဲဒၣ် လၢထးကီၢ်ပၤန့ၣ်မၤစၢၤဝဲဒၣ် လၢတၢ်နၢ်ပၢၢ်ကျိချံပှာ်သးတၢ်မနုၤယါန့ၣ်အိၣ် နတပၤဒ်န့ၣ် အဝဲဒ်သိး ကပစ ပယီၤ ကွဲးလၢဒၣ်ဖဲ Telegram ဟါန့ၣ် အဝဲ ကပစ 125 ဖျၢၣ်န့ၣ် တရိးန့ၣ်တဟ့ၣ်အခွဲးလၢ NUG ကပၢဘၣ်ဘၣ်, ဒီးတဟ့ၣ်အခွဲးစ့ၢ်ကီးလၢပှၤ PDF သ့ၣ်တဖၣ်န့ၣ် ကမၤဟးဂီၤဘၣ်. ဘၣ်မနုၤဃိလၢတဟ့ၣ်ဝဲဒၣ်လဲၣ်န့ၣ် အဝဲဘၣ်မနုၤဃိလၢတဟ့ၣ်ဝဲဒၣ်လဲၣ်န့ၣ် ခီဖျိလၢအဝဲန့ၣ် ကပစ 25 ဖျၢၣ်န့ၣ် လါကျါန့ၣ် တရိးဘျၢလီၤ investment န့ၣ် အိၣ်ဒီဒူၣ်ဒီထၢမ့ၢ်နီၤ. အဃိသတးဒီး အဝဲမ့ၢ်တၢ်တာ်တၢ်ဖးဒိၣ်တခါ, ဆူမဲာ်ညါဃီဒီး တၢ်ကမၤသးဒ်လဲၣ်, တၢ်ကလဲၤဒ်လဲၣ်ဃီဒီး ကွၢ်သးဘၣ်စ့ၢ်နီၤ, မၤတသ့နီတမံၤဘၣ် အိၣ်ဒၣ်လၢကွၢ်ဒီးကနၣ်ဒီး တဲသကိးသးဝဲမ့ၢ်နီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢယအဲၣ်ဒိးတဲဖျါထီၣ်န့ၣ်လီၤ. တၢ်ကစီၣ်တခါအံၤဒီး အဝဲပယီၤကျိာ်ဒုးအိၣ်ခဲလၢာ်လံမ့ၢ်နီၤ, မ့ၢ်ဒၣ် ယတဲဖျါထီၣ်က့ၤဒီး ပုၢ်ဝဲၢ်ဒ့မုၣ်ဒ့ခွါမိၢ်ပၢ်သရၣ်သမါသ့ၣ်တဖၣ် စံးဘျုးဘၣ်သုဒိၣ်မးလၢသုဟ့ၣ်ဂံၢ်ဘါယၤ လၢအဝဲန့ၣ်န့ၣ် သုကနၣ်ဆိဝဲဒၣ် ယကညီစှီၤတၢ်ကစီၣ်အ channel ဖိတခါအံၤန့ၣ် တၢ်ဘျုးဖးဒိၣ်လီၤ. သုမ့ၢ်တကနၣ်ဒီး ပကတဲလဲၣ် မ့ၢ်တကနၣ်နီတဂၤန့ၣ် တဲတကဲယံၤဘၣ်နီၤ. အဃိသတးဒီး မ့ၢ်ကနၣ်အိၣ်ခံဂၤသၢဂၤ ယဲၢ်ဂၤနွံဂၤ အဂၤ 10 20 အဃိသတးဒီး မ့ၢ်တၢ်ဂံၢ်တၢ်ဘါလီၤ. ခါဆူမဲာ်ညါဒီး ဒိကနၣ်လိာ်သုသးန့ၣ် မ့ၢ်တၢ်ဆၢဂ့ၤဆၢဝါသုလီၤ. တၢ်ဘျုး.